ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါသွ့ကီ လီၤဝဲဒၣ် 6 သီ 2764 ဒီးမ့မ့ၢ်လၢခရံာ်နံၣ်တခီကမ့ၢ်ဝဲဒၣ်လါ March 19 သီ 2025, 2025 မ့ၢ်မ့ၢ်န့ၣ် 2025 န့ၣ်လီၤ. တၢ်ဂ့ၢ်လၢတနံၤညါဖဲက့ၤ အဲၣ်ဒိးဟီန့ၣ်ဒီး တဘျီတခီၣ်ယတဲတၢ်ဒီး ပှၤတဲဒၣ် နဲန့ၣ်တဲလၢထံသဘျ့ကီၢ်သဘျ့လိၤလိၤန့ၣ်ဝံၤလီၤ တလိၣ်ဟးတဲတၢ်ဂ့ၢ်တၢ်ကျိၤအဂၤက့ၤဆိဘၣ်. တဲလၢနထံသဘျ့ကီၢ်သဘျ့ဘၣ်မၤန့ၢ်ဒ်လဲၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဒ်ပှၤအါဂၤဃ့ထီၣ်ဝဲအသိးန့ၣ်ဒီး ပကဆဲးတဲဝဲဒၣ်ဘၣ်ဃးလၢ ပဝဲပှၤကညီဒီးပကဘၣ်တဲထံသဘျ့ကီၢ်သဘျ့အဂ့ၢ်န့ၣ်လီၤ. နာ်က့တဘျီတခီၣ် ပကွၢ်လၢထံသဘျ့ကီၢ်သဘျ့အဂ့ၢ်န့ၣ်ဒီး ပဘၣ်တဲစ့ၢ်ကီးတၢ်ဂ့ၢ်လၢဟဲဘၣ်ဒိဆါ ဟဲတလိၣ် ဟဲ ပလူၤထဲထံသဘျ့ကီၢ်သဘျ့လီၤ. နာ်က့တၢ်ဂ့ၢ်လၢဟဲကဲထီၣ်သးပပှၤကညီအကျါအိၣ်တကြၢးတဘၣ် ပမ့ၢ်တတဲဘၣ်န့ၣ်န့ၣ် အဝဲတလိၣ်လိာ်သးဘၣ် တဘျီတခီၣ်ပဆိကမိၣ်ဒ်န့ၣ်. အဃိဒီးတဟါညါဒီး ပကဟဲက့ၤတဲတၢ်ဘၣ်ဃးဒီးကီၢ်သူလ့ၤထံသဘျ့ကီၢ်သဘျ့ကန့ၢ်အဂီၢ် ဒီးအဝဲဒၣ်တၢ်ဘၣ်ထွဲဘၣ်ဃး လၢကီၢ်ပယီၤပူၤ လၢအမ့ၢ်ဝဲဒၣ် ပှၤတဖုလၢခဲအံၤအမံၤဒိၣ်သးဖျါထီၣ်လၢထံဂုၤကီၢ်ဂၤအဖီခိၣ်မ့ၢ်ဂ့ၤ, ပကွဲးဒၣ်လၢ AA Arakan န့ၣ်လီၤ. ဒီးအဝဲပပှၤကညီန့ၣ် ပတၢ်ခွဲးတၢ်ယာ်ဂ့ၤဒိၣ်န့ၢ် Arakan ဧါ, မ့တမ့ၢ်ဟီမ့ၢ်ဒ်လဲၣ် ပကတဲတစဲးဖိ, ဒီးပှၤတၢ်ဘၣ်ထွဲဘၣ်ဃးဒိၣ်ကတၢၢ်န့ၣ် တဟါညါဟီန့ၣ် ပအဲၣ်ဒိးတဲဝဲဒၣ်တၢ်ကစီၣ်ပထံၣ်ဘၣ်လၢ Somaliland, Somaliland န့ၣ်ဒီးမ့ၢ်ဝဲဒၣ် ထံကီၢ်တဘ့ၣ်လၢခဲခဲအံၤ မံၤဟူသၣ်ဖျါထီၣ်ဝဲဒၣ်ဒ်လံ. ပတဲတ့ၢ်လၢညါအပူၤကွံာ်တဘျီခံဘျီလံဘၣ်ဃး Somaliland ဒီးလၢကျိာ်ကလုာ်တၢ်ကစီၣ်ပူၤစ့ၢ်ကီး တဲဝဲဒၣ်ဘၣ်ဃး Somaliland န့ၣ်လီၤ. အဃိန့ၣ်ဒီး ထံကီၢ်တဘျုးဘ့ၣ် South Sudan လၢအကဲထီၣ်ပတဲတ့ၢ်မး ဝီစကိးမ့ၢ်ဂ့ၤ ထံကီၢ်တဘျုးဘ့ၣ် ဖၣ်ပူၣ် ထံကီၢ်ကျါန့ၣ်န့ၣ် ကဲထံကီၢ်လၢအဂဲၤလိာ်ဝဲဒၣ်ထံသဘျ့ကီၢ်သဘျ့. အဃိန့ၣ်ဒီး ဒ်လဲၣ်ဒ်လဲၣ်တနံၤညါပအဲၣ်ဒိးတဲဒၣ်ဘၣ်ဃးပပှၤကညီ ဒီးတၢ်ကစီၣ်လၢဟဲထီၣ်ဝဲဒၣ်ခဲခဲအံၤအမုာ်တခါန့ၣ်ဒီး လၢ ပပှၤကညီအကျါ ဒီးပထံၣ်လၢထံကီၢ်လၢပတဲဂဲၤလိာ်ထံသဘျ့ကီၢ်သဘျ့ Somaliland ပကတဲဘၣ်ဃးတၢ်ဂ့ၢ်ကီတစဲးဖိ လၢ ဘၣ်မနုၤလၢအတၢ်ဂ့ၢ်ကီန့ၣ်ဒီး ဟဲကဲထီၣ်ဝဲဒၣ်လၢတၢ်ဂ့ၢ်ညီသ့ ဟဲကဲထီၣ်ဟဲသဘျ့ထီၣ်သ့ဝဲဒၣ်. ဝဲပပှၤကညီန့ၣ်ဒီး ပတမ့ၢ်တၢ်ဂ့ၢ်ကီထဲန့ၣ်ညါဘၣ်. ဘၣ်မနုၤလၢပကဲထီၣ်တၢ်သဘျ့တသ့ဘၣ်လဲၣ်န့ၣ်ဒီး ပအဲၣ်ဒိးတဲသကိးတၢ်ဂ့ၢ်ဝဲန့ၣ်လီၤ. အဃိဒီးတချုးဒံးလၢပလဲၤဆူထံသဘျ့ကီၢ်သဘျ့တၢ်ကတိၤသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ပှၤအါဂၤ ဃ့ပတံထီၣ်ဝဲဒၣ် ဒ်သိးယတၢ်ကစီၣ်အမံၤန့ၣ်ဒီး ပကဘၣ်ကျဲးစၢးတဲဒၣ်ဒ်သိးယတၢ်ကစီၣ်အမံၤ ဝဲဒၣ်တၢ်လၢ reconciliation လီၤ. တၢ်လၢ reconciliation န့ၣ်ဒီး ခီပညီဒီးတၢ် ပမ့ၢ်တဲလၢပှၤကညီအတၢ်ကတိၤန့ၣ်ဒီး အဝဲဒၣ်မ့ၢ်ဝဲဒၣ် တၢ်ကီတၢ်ခဲမ့ၢ်အိၣ်ထီၣ်လံ, တၢ်တထံၣ်တထီ, တၢ်ဖုၣ်ထံၣ်ဖုၣ်ထီမ့ၢ်အိၣ်ထီၣ်လံ, ဝဲဒၣ်တၢ်တဘၣ်လိာ်ဖိးဒ့အိၣ်ထီၣ်လံန့ၣ်ဒီး ပှၤလၢအကလဲၤနုာ်လီၤဒီးမၤဃူမၤဖိးတၢ် ပတဲတ့ၢ်မးလၢ အဝဲဒၣ်တၢ်မၤဘၣ်လိာ်ဖိးမံတၢ်, တၢ်မ့ၢ်ထီၣ်ထီဒီးမၤဖုၣ်လီၤ, တၢ်မ့ၢ်ဖုၣ်လီၤဒီးမၤထီထီၣ်, အဝဲန့ၣ်ပကိးလၢ reconciliation မၤဘၣ်လိာ်ဖိးဒ့ မၤကျဲဘၣ်ကျဲဃူကျဲဖိး ပမ့ၢ်တဲတၢ်ကတိၤလၢညီညီဖိန့ၣ်ဒီး တၢ်လၢပကီၢ်လီၤဝါတၢ်ကတိၤန့ၣ်ဒီး အဝဲ reconciliation န့ၣ်ဒီး အဝဲန့ၣ် ပအဲၣ်ဒိးတဲမးဒ်န့ၣ်. အဃိဒီးပှၤတဖုတဖုလၢဘီမုၢ်ကလီၤဖးလံန့ၣ်ဒီး အဝဲဒၣ် အိၣ်ဒၣ်ဒီးကရၢ အိၣ်ဝဲဒၣ်ပှၤတဂၤ အိၣ်ဝဲဒၣ်ဒီးပှၤတဖုအိၣ်ဒီးတၢ်မံမီၢ် ဒီးလဲၤကျဲဃူကျဲဖိးတၢ်. အဃိဒီးကစၢ်ယ့ၣ်ၡူးခရံာ်န့ၣ်ဒီး ပှၤကိးဒၣ်လၢ reconciliation ခီမ့ၢ်ပှၤတဂၤလၢမၤဃူမၤဖိးတၢ် ဖဲလၢထံကီၢ်ဘီမုၢ်လီၤဖးအိၣ်ဒီးဆၢကတီၢ်. Okay, ဒ်လဲၣ်ဒ်လဲၣ်ဂ့ၤဟီန့ၣ်န့ၣ် ပဝဲပှၤကညီဒီး ပကလူၤပှၤခဲလၢာ်အသးတသ့ဘၣ်. တၢ်လၢပဘၣ်မၤဒီးပဘၣ်မၤ, တၢ်လၢပဘၣ်တဲဒီးပဘၣ်တဲန့ၣ်လီၤ. တၢ်လၢပတဲန့ၣ်ဒီးပှၤကနၣ်မုာ်အိၣ်တမုာ်အိၣ် ပှၤကိးနီၢ်ဂၤဒဲးလၢတဲဒီးပှၤကနၣ်မုာ်ခဲလၢာ်န့ၣ်တအိၣ်ဘၣ်, ဒီးပှၤတသးဟ့ခဲလၢာ်ဘၣ်န့ၣ်ဒီး အဝဲန့ၣ်မ့ၢ်တၢ်လၢပဘၣ်အၢၣ်လီၤတူၢ်လိာ်လီၤန့ၣ်န့ၣ် မ့ၢ်တၢ်ဒ်န့ၣ်န့ၣ်လီၤ. အဃိန့ၣ်ဒီး ပအဲၣ်ဒိးတဲတၢတခါန့ၣ်န့ၣ် ပထံၣ်ဘၣ်လံ ပှၤအါဂၤ ဟဲသံကွၢ်ဝဲဒၣ် ဘၣ်ဃးဝဲဒၣ်လၢ ပကတဲတ့ၢ်မး screen တဘ့ၣ် ဆိကမိၣ်သးသုကထံၣ်လီၤ. အဝဲအံၤလၢအပူၤကွံာ် 3 နံၣ် လၢအဝဲဒၣ် Somaliland အဝဲဒၣ် president အဃိန့ၣ်ဒီး အဝဲဟဲထံၣ်လိာ်သးဒီး အဝဲဒၣ် president Biden ဖဲန့ၣ်အခါန့ၣ် မ့ၢ်ဝဲဒၣ် Biden ကဲဝဲဒၣ်ကီၢ်ခိၣ်ဆၢကတီၢ် အဃိန့ၣ်ဒီး ဟဲထံၣ်လိာ်သးဒီးကတိၤသကိးဘၣ်ဃးဒီးတၢ်ဖံးတၢ်မၤ ဒ်ပဒိၣ်ပပှၢ်အသိးန့ၣ်လီၤ. ဒီးဟဲထံၣ်လိာ်သးဒီးတဲသကိးတၢ် လၢ Washington လၢ DC လၢ White House လၢဘျီၣ်ဖးဒိၣ်အပူၤ ဒီးတၢ်ကတိၤခဲလၢာ်ခဲဆ့န့ၣ်ဒီး ပမ့ၢ်တဲန့ၣ်ဒီး Biden န့ၣ် အိၣ်ဒီးတၢ် agreement တၢ်ထံၣ်ဃုာ်လီၤပလိာ်ဃုာ် သးလီၤပလိာ်ဃုာ်လၢ Somaliland န့ၣ် ကြၢးအိၣ်လီၤဖးဒီးကဲထီၣ်ဝဲဒၣ်ထံကီၢ်လီၤန့ၣ်ဒီး အဝဲန့ၣ်အိၣ်ဘၣ်စၢၤလၢ Biden အတၢ်ဆိကမိၣ်ပူၤလီၤတံၢ်လီၤဆဲးလံ. အဃိန့ၣ်န့ၣ် အဝဲန့ၣ်န့ၣ် ပကွၢ်လၢတၢ်ကစီၣ်ပူၤ ပကွၢ်လၢတၢ်ကစီၣ်ပူၤန့ၣ်ဒီး ပကထံၣ်ဘၣ်လၢခိၣ်နၢ်ဖဲသ့ၣ်တဖၣ်ဟဲထံၣ်လိာ်သးဒီး Somaliland အ president အဝဲအံၤပကွၢ်ဘၣ်က့ၤန့ၣ်ဒီး ပမ့ၢ်ဘၣ်ကွၢ်က့ၤန့ၣ်န့ၣ် Somaliland န့ၣ် အဝဲဟးထီၣ်ဝဲဒၣ်လၢ Somalia အပူၤ ဒီးပမ့ၢ်ဘၣ်ကွၢ်က့ၤန့ၣ်န့ၣ် ဖဲလၢတကထိ ပမ့ၢ်တဲလၢ1999 လၢပမ့ၢ်တဲတ့ၢ်မးလၢ တကထိ လၢတၢ်ဂ့ၢ်ကဲလၢအကဲထီၣ်သးဒိၣ်ဒိၣ်ကတၢၢ်တဘျီန့ၣ် ဖဲဒၣ်ဖဲတဲလၢ 1994 ဖဲန့ၣ် အိၣ်ဒီးတၢ်ဂ့ၢ်ကီဖးဒိၣ်တခါ လၢဝဲဒၣ်တၢ်ဘၣ်ဂ့ၢ်ဂုာ်န့ၣ်ဒီး တၢ်မၤသံမၤဝီအါဂီၢ်ဂီၢ်ဒီး Somalia န့ၣ်လီၤ. အဃိန့ၣ်ဒီး နမ့ၢ်ဟဲလၢ နမ့ၢ်အိၣ်ဘၣ်လၢ Minnesota န့ၣ် နကထံၣ်ဘၣ် Somalia အါမးန့ၣ်လီၤ. ဒီး Somalia သ့ၣ်တဖၣ်န့ၣ်န့ၣ် နမ့ၢ်လဲၤ ယဲန့ၣ်ယကဲပှၤဆှၢလံာ်ဖိအဃိန့ၣ်ဒီး Somalia အဒၢးန့ၣ်ဒီး ယဆိကမိၣ်သး အတအါန့ၢ်အဖျၢၣ်တကလးတကထိဘၣ်န့ၣ် ယသ့ၣ်ညါလီၤ. အဃိန့ၣ်ဒီး apartment ဖးဒိၣ်တဖျၢၣ်ဖဲန့ၣ် Somalia ပြးန့ၣ်လီၤ. အဃိန့ၣ်ဒီး ဖဲလၢယထံၣ်အီၤဆၢကတီၢ်န့ၣ်ဒီး အဝဲခီပညီန့ၣ်ဒီး နမ့ၢ်လဲၤကတိၤဒီး နမ့ၢ်သံကွၢ်ဘၣ်ဃး Somaliland န့ၣ်ဒီး ဆိလီၤဝဲသ့ၣ်လၢခိၣ်နူာ်ဒီး အဝဲမ့ၢ်ပှၤတဖၣ်လၢ အဝဲဒၣ်တဲတအီတဲတရီတပါဝဲဒၣ် Somaliland န့ၣ်ဒီး အၢအၢသီသီန့ၣ်လီၤ. နာ်သက့န့ၣ် မ့ၢ်ကွၢ်က့ၤလၢတၢ်အိၣ်ဖျါလၢဟီၣ်ခိၣ်အမဲာ်သၣ်န့ၣ်န့ၣ် Somaliland န့ၣ်န့ၣ် အပတီၢ်ဟဲထီန့ၢ်ဒံး Somalia ဒံး အဝဲန့ၣ်န့ၣ် အဝဲဒၣ် Somalia ဒီး 1995 96 န့ၣ် အကဲတၢ်ဒုးဖးဆူၣ်ညါ ဒီးအ့ၣ်လိာ်သးဒုးလိာ်သး အဝဲဒၣ်က့ဒီးဒုးဝဲဒၣ် နၤတလီၤယၤတလီၤလၢၤဘၣ် ဒုးလိာ်သးတပ့ၢ်လၢၤဘၣ်. လၢတၢ်ဂ့ၢ်တၢ်ကျိၤတၢ်လၢ Somalia န့ၣ် အကတိၤကျိာ်ဒ်သိးသိးန့ၣ်လီၤ. အကတိၤကျိာ်ဒ်သိးသိး အတၢ်ဖံးတၢ်မၤခဲဆၢခဲလၢာ်ခဲဆ့န့ၣ်ဒ်သိးလီၤ. နာ်က့ဒီး အဝဲသ့ၣ်ထုးဖးသးတမံၤဟီန့ၣ်ဒီး ခီဖျိတၢ်ပၢတၢ်ပြး တၢ်ပၢတၢ်ပြးန့ၣ်ဒီး အဝဲဒၣ်လၢ တဘျီခါန့ၣ် Italy ပှၤ Italy သ့ၣ်တဖၣ်န့ၣ်ပၢအီၤအဃိဒီး အဝဲ colony သ့ၣ်တဖၣ်န့ၣ်ဒီး အဲၣ်ဒိးအိၣ်တ့ၢ်ဒံးဝဲဒၣ်လၢ Italy တၢ်ပၢတၢ်ပြး တနီၤန့ၣ်အိၣ်လၢ British အဃိန့ၣ်ဒီး အဝဲသ့ၣ်တဖၣ်တၢ်ထံၣ်န့ၣ်တဒ်သိးဘၣ်. တဒ်သိးဘၣ်အဃိန့ၣ် အဝဲအ့ၣ်လိာ်သးဒီးအဲၣ်ဒိးထုးဖးသးန့ၣ်ဒီး ကဲပှၤတကလုာ်ဃီလီၤ. ပမ့ၢ်တဲတၢ်ကတိၤလၢ North America, South America ကတိၤကျိာ်တကျိာ်ဃီလီၤ. North Korea, South Korea ပှၤကတိၤကျိာ်တကျိာ်ဃီလီၤ. နာ်က့ဒီးအဲၣ်ဒိးထုးဖးဝဲဒၣ်ထံကီၢ်န့ၣ်လီၤ. နာ်က့ဒီး Somalia လ့ၤတက့ၤတအဲၣ်ဒိးဟ့ၣ်အီၤဘၣ်. အဃိန့ၣ်ဒီး အဝဲသ့ၣ်ဒုး 1995, 99, 98 အဝဲဒၣ် 85, 1985, 85, 89, 90 ဖဲန့ၣ်တၢ်ဒုးတၢ်ယၤ တမ့ၢ်လၢ95ဘၣ်, 85 ဒုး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 မးန့ၣ်ဒီး ပမ့ၢ်တဲတ့ၢ်မးလၢ မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ်ဘျီန့ၣ်ဒီး အဝဲဒၣ် ဃုကျဲတဘၣ်လၢခံန့ၣ်ဒီး အကစၢ်ဒၣ်ဝဲ ပာ်လီၤဟီၣ်ကဝီၤ, ပာ်လီၤဟီၣ်ကဝီၤန့ၣ်က့ ပှၤထီၣ်ခးအီၤလီၤဒုးအီၤန့ၣ်လီၤ. ဘျီန့ၣ် ဝဲကွဲးဒၣ်လၢ ဝဲဒၣ် declare လီၤသး declaration ပာ်ပနီၣ်သး ယၤအံၤပှၤအိၣ်ဒီးပှၤထံပှၤကီၢ်လံ ဒီးဖဲန့ၣ်အဆၢကတီၢ်န့ၣ်န့ၣ် လၢအပူၤကွံာ်န့ၣ် မၤဝဲဒၣ် rebel တၢ်ကိးလၢ rebel တၢ်ကိးဒၣ်လၢ ခီဖျိပှၤပူထီၣ်လီထီၣ်တၢ် ထီဒါဝဲဒၣ်ပဒိၣ် နာ်က့ဖဲလၢ1991 လါမ့ၤ 18 သီန့ၣ်ဒီး အဝဲပာ်ဖျါထီၣ်အသးလၢ independent န့ၣ်လီၤ. ခီဖျိလၢ declare ထီၣ်အထံကီၢ်န့ၣ်ဒီး declare ထီၣ် independent တဘျီဃီန့ၣ်န့ၣ် declare ထီၣ် independent ဝံၤဘျီန့ၣ်န့ၣ်ဒီး အဝဲဒၣ်မုၢ်တနံၤလၢ declare independent တၢ်ပၢၢ်ဆၢန့ၣ်ကတၢၢ်ဝဲဒၣ်ဖဲန့ၣ်န့ၣ်လီၤ. တၢ်ပၢၢ်ဆၢကတၢၢ်ဝဲဒၣ် ဒီးဖဲပမ့ၢ်တဲလၢ declare independent န့ၣ်ဒီး မတၤတဂၤမၤတတူၢ်လိာ်အီၤဘၣ် ဆၢကတီၢ်ဝဲန့ၣ်န့ၣ် ထံကီၢ်တဘ့ၣ်မၤတတူၢ်လိာ်အီၤဘၣ်. ဒီးကစၢ်ဂဲၤလိာ်ဝဲ ဒီးဟဲဝဲဒၣ်ဆူ ဂဲၤလိာ်ဝဲဒၣ်ဆူ US စီနီခိၣ် ပျဲၢ်နီခိၣ် လဲၤထီၣ်ပာ်လီၤန့ၣ်က့ ပှၤတတူၢ်လိာ်နီတဂၤဘၣ် မနုၤလၢခီဖျိလၢအဝဲဒၣ် မ့ၢ်ဝဲဒၣ်ပှၤတကလုာ်ဃီ ကတိၤလိာ်သးကျိာ်ဘၣ် နၢ်ပၢၢ်လိာ်သး ခီဖျိနာ်က့နီၢ်တယၢ်ဒ် နမ့ၢ်ထံၣ်လၢခဲဒၣ်မၤလီၤဆီဝဲဒၣ် တၢ်လီၤဆီအိၣ် အဃိန့ၣ်ဒီး အကီၢ်န့ၣ်ဒီးတမ့ၢ်လၢအလဲၤထီထဲန့ၣ်ညါဘၣ်. အဃိန့ၣ်ဒီး အဝဲန့ၣ်ဒီး လၢ ပထံၣ်ဘၣ်လၢကီၢ်အမဲရကၤအပူၤ legislation မ့ၢ်ဂ့ၤ အဝဲဒၣ် ကီၢ်အမဲရကၤအပူၤန့ၣ်န့ၣ် ခီဖျိထံကီၢ်လၢအဒိၣ်ထီၣ်အဃိဃၢၤသ့ၣ်တဖၣ်န့ၣ်ဒီး အတၢ်တတူၢ်လိာ်အီၤဘၣ်. ပမ့ၢ်တဲမ့ၢ် Somalia ဒ်နာ်ကတၢၢ်လီၤ တုၤကမုၢ်မဆါတနံၤညါလီၤ. အဃိဘၣ်ဆၣ်သနာ်က့န့ၣ်ဒီး president လၢအမ့ၢ်ဝဲဒၣ် Mohamed Abdi အဝဲတမ့ၢ်ဘၣ် အဝဲဒၣ် Abdullahi Mohamed ပှၤကျါန့ၣ် အမံၤကီၢ်ယဲၢ် Abdirahman နာ်က့ Mohamed ဒ်လီၤတံၢ်လံ Mohamed န့ၣ်လီၤ. အဝဲန့ၣ်ဒီး ပှၤတဂၤအံၤန့ၣ်န့ၣ် အဝဲဂဲၤလိာ်ဝဲဒၣ် ခီဖျိန့ၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး မုၢ်မဆါတနံၤညါအံၤ ဒီး president အဝဲန့ၣ်ဒီး declare အသး အဝဲဒၣ်ခီဖျိဒီးထုးဖးသးဝံၤတထံၣ်ဃီန့ၣ်န့ၣ် တၢ်လၢအလီၤဆီတၢ်လၢအကဲဘျုးကဲဖှိၣ် လၢအဒုးလိာ်သးမုၢ်ကၢၢ်လၢ 85 86 ဒုးနၤဒုးယၤဒုးဒုး အဝဲဒုး တၢ်လၢ Somaliland န့ၣ် အဂံၢ်စၢ်, ဘၣ်မနုၤ နဂံၢ်စၢ်လီၤ နထီဒါပဒိၣ်နမၤတပ့ၢ်ဘၣ်. အဃိန့ၣ်ဒီးအဝဲ လၢခံလၢသုတအိၣ်လၢတၢ်ထီဒါတခါအံၤအပူၤတဂ့ၤအဂီၢ်န့ၣ်န့ၣ် အမ့ၢ်ခိၣ်လၢအပဒိၣ်အဂံၢ်ဘါလၢပှဲၤ အတၢ်ကူၣ်ဘၣ်ကူၣ်သ့လၢပှဲၤ အတၢ်နၢ်ပၢၢ်လၢပှဲၤဒီး တုၤခဲခဲအတၢ်ဒုးန့ၣ်တကတၢၢ်ဘၣ်. နာ်က့ဒီး ခီဖျိလၢ 1991 န့ၣ်ဒီး အဝဲမၤထီၣ်တဲာ်ဝဲဒၣ်တၢ်ပၢၢ်ဆၢဒီး ကိးလီၤသးလၢ ပမ့ၢ်ပှၤလီၢ်ကီထံလီၢ်ကီကီၢ်လီၤ. တဘျီညါအံၤန့ၣ် ဖဲန့ၣ်အဆၢကတီၢ်န့ၣ်န့ၣ် အဝဲဒၣ်ပှၤကၢ်လီၤ မၤလၤကပီၤဝဲဒၣ် ပှၤတမၤလၤကပီၤတၢ်ပၢၢ်ဆၢမနုၤဘၣ်. 1991 န့ၣ်ဒီး အဝဲမၤလၤကပီၤဝဲဒၣ် တၢ်သဘျ့အမုၢ်နံၤန့ၣ်လီၤ. ဒီးပမ့ၢ်ကွၢ်န့ၣ် တၢ်သဘျ့န့ၣ်လၢ တုၤမုၢ်မဆါတနံၤညါ တၢ်သဘျ့တန့ၢ်ဒံးဘၣ်. နာ်က့န့ၣ်ဒီး ဟီၣ်ခိၣ်ဒီဘ့ၣ်သ့ၣ်ညါလၢအဝဲမၤလၤကပီၤဒီး independent ထံကီၢ်မုၢ်နံၤ ပှၤသ့ၣ်ညါကိးနီၢ်ဂၤဒဲးန့ၣ်လီၤ. ဒီး ပထံၣ်ဘၣ်လၢအပူၤကွံာ် 3 နံၣ်အဆၢကတီၢ်န့ၣ်န့ၣ် အဝဲန့ၣ်ကီၢ်ခိၣ်န့ၣ်ဟဲဝဲဒၣ်ဆူ president လၢ Joe Biden အိၣ် နဆိကမိၣ်သးကွၢ် အကစၢ်ပာ်ပနီၣ်လီၤသး ကစၢ်ဂဲၤလိာ် နာ်က့ခဲဘၣ်မနုၤလၢကီၢ်ခိၣ်န့ၣ် ဟဲဝဲဒၣ်ဆူ ထံကီၢ်လၢအဒိၣ်ကတၢၢ်တဘ့ၣ် အ White House အ capital အရူအတ့န့ၢ်လဲၣ်န့ၣ်ဒီး နဆိကမိၣ်သးကွၢ် အမ့ၢ်ဒုးတၢ်လၢပှၢ်လၢ်ကျါခးသံနၤသံယၤသု အမ့ၢ်တ declare ဒံးဖဲဒီး လ့ၤတက့ၤဝဲကျါဟဲတသ့နီတဘျီဘၣ်. အဃိန့ၣ်ဒီးအဝဲအံၤ ဘၣ်ဃးဒီး Somaliland ဂ့ၤ မ့ၢ်တနံၤလၢ declare သးပာ်ပနီၣ်လီၤအထံကီၢ်အိၣ်ဃူအိၣ်ဖိးဒီး ဒုးတၢ်သ့ၣ်တဖၣ်န့ၣ်ဒီး လၢခံန့ၣ်ဒီး Somaliland ခဲခဲအံၤ Joe Biden ဆၢကတီၢ်လၢအပူၤကွံာ် 2020 ဖဲန့ၣ်န့ၣ် 21 ဖဲန့ၣ်န့ၣ် Joe Biden န့ၣ်ဒီးကိးထီၣ်အီၤဒီးဟဲထံၣ်လိာ်သး ပတဲဒီးလၢကတိၤသကိးတၢ် ဒီးတပာ်နီၣ်ဘၣ်. ခဲခဲအံၤစ့ၢ်ကီး ဖဲန့ၣ်အဆၢကတီၢ်န့ၣ်ဒီး အဝဲလၢဟဲလၢ White House အဆၢကတီၢ်န့ၣ်ဒီး ပှၤဆန္ဒပြအိၣ်ဒံး Somaliland လဲၤဟ့ၣ်ဂံၢ်ဘါ support ဆီၣ်ထွဲကီၢ်ခိၣ်ဟဲဝဲဒၣ်ဆူဟံၣ် မ့ၢ် Somalia ဟီဒ်လဲၤဆန္ဒပြ ဟ့ၣ်ပှၤဝဲန့ၣ် ပှၤပူထီၣ်လီဒီး ပှၤတကြၢးဘၣ် ပှၤအီၣ်ဟုၣ်ဝဲဒၣ် ပ culture, this president steal our culture, steal our land, steal our everything, steal our tradition မၤတဲဝဲ မျိုးမျိုးဆးဆး နာ်က့န့ၣ်ဒီး Somaliland ကဲဆၢထၢၣ်ပှၤတကလုာ် ဒီးခဲခဲအံၤန့ၣ်ကီၢ်ခိၣ် ပထံၣ်ဘၣ်လၢခဲခဲအံၤစ့ၢ်ကီး မုၢ်မဆါတနံၤညါအံၤ ကီၢ်ခိၣ် Donald James Trump စ့ၢ်ကီး နကတိၤဝဲဒၣ် Somaliland အဂ့ၢ်လၢကပာ်ပနီၣ်ဒ်သိးထံကီၢ်တဘ့ၣ်နီၣ်ဆိဒံး Donald Trump မ့ၢ်ဆဲးလီၤဒီး မွဲလံမတၤတဂၤမးလဲၤမၤဟူတသ့လၢၤဘၣ် ဖဲန့ၣ်ဆၢကတီၢ်ဒီး လီၤပျံၤလီၤဖုးတဘျီဃီဝဲအံၤဒီး Somaliland တၢ်မံမီၢ်လၢထီၣ်ပှဲၤဒီး ပမ့ၢ်ဘၣ်ကွၢ်က့ၤ Somaliland ခဲအံၤန့ၣ် အပတီၢ်န့ၣ်ထီန့ၢ်ဒံး Somalia ဒံး Somalia န့ၣ်ဒီးကဲဝဲ dictator ထံကီၢ်လီၤ. ဒ်တလီၤဆီဒီးကီၢ်ပယီၤဘၣ်. အ့ၣ်လိာ်ဝးလိာ်သးဟးဒီဒူၣ် ခီန့ၣ်ဒီး မ့ၢ်တဟဲဘၣ်လၢ အမဲရကၤထံကီၢ်ကီၢ်ခိၣ်နီတဘျီဘၣ်. အကီၢ်ခိၣ်န့ၣ် ဘၣ်ဃး Somaliland လၢထုးဖးသးဝဲန့ၣ် ဟဲဘၣ်လၢကီၢ်ခိၣ် Joe Biden ကီၢ်ခိၣ် Donald Trump ထံၣ်လိာ်သး အခီပညီဒီး အဝဲအံၤမ့ၢ်ဝဲဒၣ်တၢ်တခါလၢမုၢ်တနံၤလၢအဝဲပာ်တ့ၢ်ဝဲဒၣ်တၢ်ပၢၢ်ဆၢဒီး ကိးလီၤအသးလၢပှၤဒုးန့ၢ်ထံဒုးန့ၢ်ကီၢ်န့ၣ်လီၤ. ဒီးပထံၣ်ဘၣ်လၢ တၢ်ဘျုးတၢ်ဖှိၣ်န့ၣ်ဒီး အိၣ်ထီၣ်ဝဲဒ်လဲၣ်လၢပှၤကလုာ်အဂီၢ် ပမၤတရီတပါအီၤတဘူးလၢၤဘၣ်ခဲခဲအံၤ ခါဆူညါဒီး ယဆိ Somaliland န့ၣ်ဒီး ဘၣ်သ့ၣ်သ့ၣ် ကဃ့ၢ်ဝဲဒၣ်လၢ Somalia အဖီခိၣ်န့ၣ်လီၤ. Somaliland န့ၣ်ဒီး တဟဲအိၣ်ကြီအမဲရကၤဘၣ်. အဟဲတဲကဲအီၤကြီပှၤ immigration ဖိဘၣ်. လဲၤကွၢ်ဖဲန့ၣ် Somalia လဲၤလဲၤ ခီဖျိလၢအပဒိၣ်ပပှၢ်တဂ့ၤဘၣ် ပမ့ၢ်တဲန့ၣ် ခီဖျိခိၣ်နၢ်တဂ့ၤဘၣ်အဃိ ပၢတၢ်ပြးဒီးအီၣ်ကျိၣ်အီၣ်စ့ မၤတၢ်တတီတတြၢ်ဘၣ်. ပၢတၢ်လၢ dictatorship အဃိန့ၣ်ဒီး Somaliland, Somalia နလဲၤကွၢ် Minnesota Somalia အိၣ်ဒီး အရူအတ့အိၣ်ဒီး ထ့ Somalia, Somaliland ဒီး Somaliland အိၣ်ဒၣ်လၢထံကီၢ်အိၣ်ဒၣ်ဒီး အပဒိၣ်ပှၤတၢ်ပြၢလီၤတံၢ်လီၤဆဲး အဝဲဒီး ဖုထြၢၣ်ဒီး မ့ၢ်စဲနီၤဒီး ဖုထြၢၣ်ဒီး မ့ၢ်ထံၣ်တၢ်အီၣ်ဘၣ်တမံၤမံၤစ့လီၤ ပှၤတဂၤအံၤ, ပှၤတဂၤအံၤ ပှၤနါစိၤလီၤ. အဃိန့ၣ် မ့ၢ်ထံၣ်တၢ်အီၣ်ဘၣ်တကဲတမှဲ ပှၤနါစိၤဒီး မ့ၢ်တဲယၤန့ၣ် ဘၣ်ဒိဆါယၤ ပှၤဝဲန့ၣ်မ့ၢ်ထံၣ်ဘၣ်တၢ်အီၣ်ဘၣ်, မ့ၢ်ထံၣ်လၢအကွဲးသးလံန့ၣ်ဒီး ဘၣ်စဲန့ၣ်စဲလီၤ လီၤဆီဘၣ်. ပှၤဝဲအဃိန့ၣ်ဒီး အဝဲအံၤ Somaliland အိၣ်ဒီးအတၢ်မုၢ်လၢ်ဖးဒိၣ်, အိၣ်ဒီးတၢ်ထံၣ်တၢ်မံမီၢ်ဖးဒိၣ် လၢကထံၣ်လိာ်သးဒီး တၢ်ရဲၣ်တၢ်ကျဲၤဝဲအံၤ ဖုထြၢၣ် လၢ ပှၤ executive order မ့ၢ် pass နီၤဖဲ မ့ၢ်စဲလီၤဖဲတဘ့ၣ်ဒီး Somaliland အဝဲန့ၣ်ကမၤ အဝဲန့ၣ်ဒီး independent အဝဲဒီး Somaliland န့ၣ်ဒီး မၤလၤကပီၤဝဲဒၣ် တၢ်သဘျ့အမုၢ်နံၤန့ၣ် ပှဲၤထီၣ်လံဝဲဒၣ် ပှဲၤန့ၣ်လံ 30 ဘျဲၣ်လံ, ယဆိကမိၣ်သး လၢတကထိ အဃိန့ၣ်ဒီး တၢ်ဝဲအံၤ ပအဲၣ်ဒိးတဲ ပဟ့ၣ်သုတၢ်ဒိတစဲးဖိ လၢပဟဲက့ၤကဒါက့ၤ 34 နံၣ်လံ, မၤလၤကပီၤတၢ်သဘျ့ 34 နံၣ်လံ. ပဝဲပှၤကညီ 2025, ယၤဒုးကဒီးမၤလၤကပီၤ ကီၢ်သူလ့ၤတၢ်သဘျ့ တဘျုးနံၣ်လံ မ့ၢ်တဲတၢ်ကတိၤလၢာ်လၢာ်န့ၣ် ဒ်သိးပှၤမ့ၢ်မၤလၤကပီၤ တၢ်ပၢၢ်ဆၢမုၢ်နံၤ ယတအိၣ်လၢယခိၣ်နူာ်ဘျီဘၣ်, ကဝညီလၢ် uniform ပကညီတၢ်ပၢၢ်ဆၢပှဲၤဒီး 70 ဝဲ ခီဖျိလၢတၢ်ပၢၢ်ဆၢအိၣ်မူဒံးအဃိန့ၣ် ပ ကဝဒီဒူၣ် ခိၣ်ဒီးနၢ်ဒီးပျံၤဖးဘီ ပျံၤဖးသူ ပျံၤဖးဂီၤမ့ၢ်ဒၣ် အဝဲအံၤ Somalia မ့ၢ်မၤတၢ်မၤဝဲတုၤမုၢ်ဆါန့ၣ် အခိၣ်နၢ်ဟဲတုၤလၢအမဲရကၤကီၢ်ခိၣ်တထံၣ်လိာ်သးနီတဘျီဘၣ်. ပဝဲပှၤကညီပကျိာ် ပတကျိာ်န့ၣ်ဒီး တၢ်န့ၣ်ပကဘၣ်ပာ်ပနီၣ်လီၤသးဒီးဂဲၤဆၢထၢၣ်လၢတၢ်ဝဲန့ၣ်လီၤ. ထံဖိကီၢ်ဖိကိးနီၢ်ဂၤဒဲး ပကဘၣ်ဂဲၤဆၢထၢၣ် ပကဘၣ်ထံၣ်ဒၣ်ဝဲလီၤ. ခါဆူညါပပှၤကလုာ်သ့ၣ်ဒီး သုတအိၣ်ဘၣ်လၢဒိခါသဲးပူၤ, နမ့ၢ်မၤလၢ KNU တၢ်ရၢခိၣ်တၢ်မၤခဲန့ၣ် နဒဲကဝီၤကျါအံၤ ပှၤဖၠးကွံာ်အမ့ၢ်ဒီးသံလၢာ် က့ၤဒီးပှၤလုၢ်အီၣ်တအိၣ် ဟးဒီးလဲၤတသ့, အဝဲအံၤန့ၣ်န့ၣ် တဘၣ်ဘၣ်တဂ့ၤဘၣ်. အဃိန့ၣ်ဒီး ပအဲၣ်ဒိးကတိၤသကိးဒီးပှၤကညီလၢဖိလၢပၢၢ်ဆၢတၢ်ကိးနီၢ်ဂၤဒဲး, ကီၢ်သူလ့ၤတၢ်ပၢၢ်ဆၢခဲလၢာ်ဖိ DKBA PC မတၤ, ဆိကမိၣ်တၢ်တခါအံၤ, လၢပပှၤကလုာ် သုတမ့ၢ်လၢယတၢ်ကရၢကရိကအိၣ်ဘၣ်မုၢ်, နထံၣ်ယတၢ်ကရၢကရိဂ့ၤဒိၣ် နတၢ်ကရၢကရိဂ့ၤဒိၣ်, သုတမ့ၢ်ယဲန့ၣ်, ကမ့ၢ်ဒၣ်ပထံပကီၢ် ကဘၣ်ဃ့ၢ်ဝဲဒၣ်လၢပှၤဂၤထံကီၢ်မ့ၢ် ပဘၣ်ထိၣ်သတြီၤပထံပကီၢ်ဒီးလၢတၢ်ဂုၤအဂၤ, ပလဲၤထိၣ်သတြီၤသးတဂၤဒီးတဂၤဒီးပဆီၣ်တံၢ်မၤနၢၤသးန့ၣ် အဝဲတမ့ၢ်တၢ်ဂ့ၤလၢ ပကညီဂီၢ်ဘၣ်. ဟ့ၣ် KNLA အသုးအါ, ဟ့ၣ် DKBA အသုးအါ, ဟ့ၣ် နလဲၤပာ်ဒိၣ်ပာ်ထီသးလၢယၤယသုးအါ နၤနသုးအါ, နထံတကီၢ်တအိၣ်ဘၣ် အဝဲတမ့ၢ်တၢ်ဂ့ၤလၢပပှၤကညီဖိဂီၢ်ဘၣ်. အဃိန့ၣ်ဒီး ခဲခဲအံၤန့ၣ်န့ၣ် တုၤလၢအဝဲသ့ၣ် declare ဒီး independent ဒီး ပတဲဝဲဒၣ်လၢပာ်ဖျါထီၣ်ဝဲဒၣ်လၢ ယၤယအိၣ်ဒီးထံတကီၢ်မုၢ်တနံၤလံန့ၣ်ဒီး ရၤလီၤဝဲဒၣ်တၢ်ဘိးဘၣ်သ့ၣ်ညါ ဆူထံဂုၤကီၢ်ဂၤသ့ၣ်တဖၣ် ဒီးကဒီးဂဲၤလိာ်ဝဲဒၣ်န့ၣ်လီၤ. လဲၤလၢ UN အိၣ်တစှၤဘျီဘၣ်, တူၢ်လၢာ်အသး တူၢ်မဲာ်ဆှးအသး, ပှၤဖဲးကွံာ်အီၤ ပှၤပဲလီၤကွံာ်အီၤ လဲၤဝဲဒၣ်လၢဝဲဒၣ် UN ကိးဒၣ်လၢ Assembly Council အဘျီၣ်ဒိၣ်ဖးဒိၣ်တၢ်အိၣ်ဖှိၣ်ဖဲန့ၣ်န့ၣ်ဒီး ပဟဲက့ၤပာ်လီၤကွံာ်အတၢ်လၢမ့ၢ်တဲလၢတၢ်ခီၣ်ထံးန့ၣ်န့ၣ် လဲၤတဘျီဘျီအလံာ်ဘ့ၣ်န့ၣ် ဟဲက့ၤအိၣ်တၢ်ခီၣ်ထံး မၤလီၤလဲၤလီၤ ဆဲးမၤ တၢ်ခွဲးတၢ်ယာ်အိၣ်ထီၣ်. အဃိဒီးအဝဲပပှၤကညီဝဲန့ၣ်န့ၣ် ပတၢ်ခွဲးတၢ်ယာ်ဂ့ၤဒိၣ်န့ၣ် Somalia န့ၣ် ယကတိၤဘၣ်တၢ်ဒီး Somaliland ဝံၤလံ Somaliland လၢ အဘၣ်ထွဲဘၣ်ဃးဒီးအသးအိၣ် မၤဝဲဒၣ်ထံကီၢ်တၢ်မၤလၢဟဲမၤလိတၢ်လၢကီၢ်အမဲရကၤန့ၣ် ယကတိၤသကိးဘၣ်ဒီး မ့ၢ်ယတဲပျးနၤလၢပှၤကညီ case န့ၣ်ဒီး ပှၤကညီန့ၣ်ဒီး အကန့ၢ်ထံန့ၢ်ကီၢ်န့ၣ် ညီဒိၣ်မးလီၤတဲဝဲဒၣ် တဒ်သိးဒီးပဝဲ Somaliland ဘၣ်. တၢ်လၢပ Somaliland န့ၣ် ခီဖျိလၢပတၢ်အိၣ်သးခဲလၢာ် ကဆ့လဲၤထီၣ်လၢန့ၣ်ဒီး မ့ၢ်တမ့ၢ်ကီးကျိာ်တကျိာ်ဃီ ပမ့ၢ်တဲန့ၣ် ဝဲပယီၤဒီးပှၤကညီန့ၣ် ပနီၢ်တယၢ်တဘ့ၣ်ဃီတမ့ၢ်ဘၣ်, ကျိာ်တကျိာ်ဃီတမ့ၢ်ဘၣ်, ပတၢ်ဆဲးတၢ်လၤတမ့ၢ်ဃီ တမံၤဃီတမ့ၢ်ဘၣ်, ပတၢ်ဘူၣ်တၢ်ဘါတမ့ၢ်တမံၤဃီဘၣ်. Somaliland Somalia န့ၣ် မ့ၢ်တၢ်တခါဃီခဲလၢာ်ခဲဆ့အဃိန့ၣ် လၢကထုးဖးသးကကဲထီၣ်ကီၢ်တဘ့ၣ်န့ၣ်ဒီး မ့ၢ်တၢ်ကီတၢ်ခဲလီၤန့ၣ် ကကဲထီၣ်သ့. မ့မ့ၢ်လၢပပှၤကညီပတၢ်အံၤန့ၣ်န့ၣ် ပကတိၤကျိာ်တကျိာ် တၢ်တၢ်ယံၤပအိၣ်ဒီး ပကစၢ်ကျိာ် ပတၢ်ဆဲးတၢ်လၤ ပကစၢ်ဟီၣ်ခိၣ် ပကစၢ်ကလီၤကျဲ ပတၢ်ခဲလၢာ်ခဲဆ့အဃိန့ၣ်ဒီး ပမ့ၢ်ကတိၤလၢထံသဘျ့ကီၢ်သဘျ့ ပပှၤကလုာ်န့ၣ် အိၣ်ခုၣ်အိၣ်မုာ်အိၣ်ပၢၤဘၣ်ဖးယံာ်လံ. အဃိန့ၣ်ဒီး 2025 ပကဒီးမၤဝဲဒၣ် တၢ်သဘျ့မုၢ်နံၤလံ. သုမ့ၢ်ဟဲမၤတၢ်ပၢၢ်ဆၢမုၢ်နံၤ သုဟဲဃ့အီၣ်ယၤထိညၣ် သုမ့ၢ်ဃ့မၤယၤ မနုၤမုၢ်နံၤ သုဟဲဃ့အီၣ်ထိညၣ် မုၢ်လၢ်လၢသုတအီၣ်ဘၣ်ဘၣ်. သုကဘၣ်မၤဝဲဒၣ်ကီၢ်သူလ့ၤမုၢ်နံၤ တၢ်သဘျ့မုၢ်နံၤ ကျိာ်တကျိာ် မုၢ်တနံၤလၢန declare independent နဘၣ်မၤကီၢ်သဘျ့ ထံသဘျ့ကီၢ်သဘျ့ မတၤတဂၤတပာ်ပနီၣ်နၤဘၣ် နကစၢ်မၤ မၤမၤမၤလၢခံန့ၣ်ဒီး ပှၤမ့ၢ်လဲၤဘၣ်လၢနတၢ်သဘျ့ ထံသဘျ့ကီၢ်သဘျ့ ပကတဲအိၣ် မဟါတနံၤဒီး ပလဲၤဘၣ်လၢ ခီဖျိဒီးကီၢ်လီၤဝါမ့ၢ်ဟဲလၢ Oh, last year now when visit ကီၢ်သူလ့ၤ independent was so fun. ပှၤတတဲဒီး ခီဖျိဒီး မဟါတနံၤယလဲၤဟးဘၣ်လၢ လဲၤဟးဘၣ်လၢကီၢ်သူလ့ၤတၢ်သဘျ့မုၢ်နံၤ လၢကီၢ်သူလ့ၤန့ၣ်ဒီး ပှၤဟးမုာ်ညါ ပအဲၣ်ဒိးနၢ်ဟူဒ်န့ၣ် မ့ၢ်ဝဲက့ၤ မဟါတနံၤ ပလဲၤဟးဘၣ်လၢပှၤကညီမၤတၢ်ပၢၢ်ဆၢန့ၣ်န့ၣ် အါဖးမုာ်ညါ တၢ်ကတိၤဝဲန့ၣ်လီၤဆီ တၢ်သဘျ့ဒီးတၢ်ပၢၢ်ဆၢန့ၣ်ဒီး အလီၤဆီလိာ်သး အဃိန့ၣ်ဒီး ပတၢ်ပၢၢ်ဆၢ နတဘၣ်မ့ၢ်တၢ်မိၢ်လံၤမိၢ်ပှၢ်ဘၣ်. တၢ်ပၢၢ်ဆၢကဘၣ်အိၣ် နကဲထီၣ်တၢ်ပၢၢ်ဆၢန့ၣ် တကဲတၢ်မိၢ်လံၤမိၢ်ပှၢ်ဘၣ်. တၢ်မိၢ်လံၤမိၢ်ပှၢ်န့ၣ် ထံသဘျ့ကီၢ်သဘျ့ ကီၢ်သူလ့ၤဝဲန့ၣ်န့ၣ် အဝဲန့ၣ်ပကဘၣ်မၤရှဲအီၤဖျိဖျိဖျါဖျါန့ၣ်ဒီး မ့ၢ်တၢ်လၢယအဲၣ်ဒိးတဲအီၤ လၢဟးထီၣ်ကတီၢ်ဒီးနၣ်ရံၣ်ဘၣ်ဃးလၢ ထံသဘျ့ကီၢ်သဘျ့ အဝဲမ့ၢ်ဝဲဒၣ် တၢ်တခါလၢပကြၢးကွၢ်လိနီၢ်နီၢ်န့ၣ်လီၤ. ဘၣ်မနုၤလဲၣ်န့ၣ်ဒီး ပဝဲပှၤကညီပတၢ်ခွဲးတၢ်ယာ်အိၣ်ဒီးမး ခဲခဲန့ၣ်န့ၣ် သုထံၣ်ဘၣ်လံ Irrawaddy ကွဲးဒၣ်လံာ်တဘ့ၣ် လၢပထံၣ်ဘၣ်လၢ ကျိာ်ကလုာ်ပာ်လီၤဝဲ လၢမၤတၢ်တၢ်ပာ်လီၤဝဲန့ၣ်န့ၣ် ဝဲဒၣ်ပှၤကွဲးလံာ်ပှၤ Irrawaddy ကွဲးဝဲန့ၣ်န့ၣ် နထံၣ်ဘၣ်လီၤ သုကဖးဘၣ်လံ ပာ်လီၤဝဲအဃိန့ၣ်န့ၣ် ဒီးပထံၣ်ဘၣ်လၢပှၤကွဲးလံာ်တဂၤန့ၣ်ဒီး ကွဲးလံာ်ဖးဘိၣ်ညါက့ၤ ဟးဒူညါက့ၤ ဝဲပကကွဲးယါန့ၣ်ဘၣ် ပကွဲးတဘူၣ်ဘၣ် ပပျံၤဒံး KNU န့ၣ် ပမ့ၢ်တဲန့ၣ်န့ၣ် KNU ပဆိကမိၣ်လၢဟးဂဲၤကြီတၢ် ဟးကူၣ်ကြီပကိာ်ခဲကၢၤ တၢ်ပတဲလီၤတၢ်ကါအံၤမး တနီၤနီၤတဲဘၣ် ဟဲက့ၤလီၤ နက့ၤလီၤနလီၤမၢ်အိၣ် အဃိန့ၣ်တၢ်လၢအဲၣ်ဒိးတဲဝဲဒၣ်န့ၣ်န့ၣ် AA ဒ်ဒ်လဲၣ်ဂ့ၤဒ်လဲၣ်ဂ့ၤ အိၣ်ဒီးတၢ်ဆၢတဲာ်လီၤသးလၢ ကမၤန့ၢ်က့ၤ ဟီတၢ်လီၢ်လၢ အဝဲသ့ၣ်ယီၤန့ၢ်က့ၤဝဲ ဟိၣ်ထဲတၢ်ဟီၣ်ကဝီၤလၢမၤန့ၢ်က့ၤခဲလၢာ်န့ၣ်ဒီး ကပာ်ဖျါလီၤသးဒ်မ့ၢ်ပှၤတကလုာ်ဒီးထံကီၢ်တမၤဘၣ်ထွဲအသးဒီးထံကီၢ်, ဒီးကဒိၣ်ထီၣ်က့ၤအတၢ်ပၢတၢ်ပြးဒၣ်ဝဲလၢအနီၢ်ကစၢ်ဒၣ်ဝဲန့ၣ်လီၤန့ၣ်န့ၣ်, ဟးထီၣ်ဝဲဒၣ်လၢတၢ်ကတိၤ federal ချၢဃံခဲလၢာ်ခဲဆ့. အဃိဒီးပှၤလၢကွဲးဒၣ် တုၤလၢ AA မၤတၢ်ဝဲမ့ၢ်န့ၢ်လံန့ၣ်န့ၣ် ပှၤလၢဟဲစိာ်ဆါအီၤဝဲဒၣ် federal ပှၤလၢ Western တၢ်လၢ federal အတၢ်ဖံးတၢ်မၤလၢကီၢ်ပယီၤ federal ဝဲန့ၣ်ဒီး ပှၤတဂၤလၢအကွဲးလံာ်တဲဒၣ်မ့ၢ်ဝဲဒၣ် အမ့ၢ်ဝဲဒၣ်တၢ်ဘၣ်အၢဘၣ်သီတခါ လၢမ့ၢ်ဝဲဒၣ် ပှၤ Western ပှၤ communist ဖိအတၢ်လဲၤမၤဘၣ်အၢဘၣ်သီတခါလၢအလဲၤနုာ်လီၤလၢကီၢ်ပယီၤကလုာ်ဒူၣ်ဖိသ့ၣ်တဖၣ်အပူၤ. အဃိဒီးဝဲပ KNU ဒီး ဟံးဃာ်မးဟံးဃာ်လီၤ ဘၣ်ဃးလၢ federal democracy, federal, federal, federal ကျါန့ၣ်ဒီး ဟံးဃာ်မးဟံးဃာ်လီၤ. အဃိဒီးတဲဝဲဒၣ်လၢပှၤကချ့ၣ်ဖိ AA ပှၤရဲၣ်ခၢၣ်တမ့ၢ်ကချ့ၣ် AA အဝဲန့ၣ်ဒီး မ့ၢ်မၤန့ၢ်က့ၤအတၢ်မၤလၢအတဲလီၤဒီး ဖီၣ်န့ၢ်က့ၤဝဲဒီး မ့ၢ် declare ထီၣ်သးဝဲန့ၣ်န့ၣ် ဘၣ်ဃးလၢတၢ်မၤလၢအဘၣ်အၢဘၣ်သီလၢအမ့ၢ်ဝဲဒၣ် Western အတၢ်မၤလၢ ပှၤဘၣ်သီလၢအမ့ၢ်ဒၣ် federal န့ၣ် အမုၢ်ကျိၤဝဲၤကွာ်အတၢ်အိၣ်မူအတၢ်ကသါန့ၣ် ကတၢၢ်ကွံာ်ဝဲဒၣ်ဖဲန့ၣ်လီၤ. အဝဲအံၤပဘၣ်သ့ၣ်ညါ ရှဲရှဲဖိလီၤ. တမ့ၢ်လၢပဟးကးအီၣ်ကြီပကိာ်ဘၣ်. အဝဲန့ၣ်န့ၣ် မ့ၢ်တၢ်နီၢ်ကီၢ်အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤ ပဝဲပှၤကညီဖိ ပှၤကီၢ်သူလ့ၤဖိ ပှၤ လၢပအိၣ်ဝဲဒၣ်လၢပမၤတၢ်ပၢၢ်ဆၢပယိၤကျိယိၤဝးသ့ၣ်တဖၣ်, ဒီးအဝဲဒၣ် ပတဲဒၣ်ဒ်တဘျီဘျီခီဒီး အဝဲအမၤဘၣ်ဒိဆါပှၤဂၤအိၣ်, ဒီးယဆိကမိၣ်သးဝဲဒၣ် တၢ်လၢယအဲၣ်ဒိးတဲအမိၢ်လံၤမိၢ်ပှၢ်န့ၣ်န့ၣ် ဒ်န့ၣ်လီၤ. အဝဲဒၣ်သုကထံၣ်ဘၣ်, သုကထံၣ်ဘၣ်ဒီးသုကသ့ၣ်ညါလီၤတံၢ်လီၤဆဲး လၢ AA ဒ်သိးယတဲမုၢ်ကန့ၣ်လီၤ. AA ဒီးအဝဲကတိၤအါထီၣ်ဘၣ်ဃးဒီးအတၢ်သဘျ့ဒၣ်ဝဲဒီးတၢ်ခွဲးတၢ်ယာ်တၢ်ပၢတၢ်ပြးဒၣ်ဝဲအတအိၣ်လၢ ကီၢ်ပယီၤ federal democracy အန့ၣ်အပူၤတကွီၢ်ဘၣ်. မ့မ့ၢ် KNU န့ၣ် အဝဲတဲဝဲတဘျီဘျီက့ၤ, တဲဝဲလၢ AA န့ၣ်ဒီး ဒ်လဲၣ်ဒ်လဲၣ်န့ၣ် ကဟဲက့ၤလၢကီၢ်ပယီၤမုၢ်လၢ်တဂ့ၤ, ပှၤတဆိကမိၣ်နီတဘျီဘၣ်. အဃိန့ၣ်န့ၣ် အဝဲမ့ၢ်တၢ်တခါလၢပကြၢးဆိကမိၣ်ဒီး ကၠီၣ်ထံလီၤက့ၤပသး, ပမၤတၢ်ဝဲန့ၣ်န့ၣ် ဘၣ်ထဲလဲၣ်ကမၣ်ထဲလဲၣ်. အဝဲန့ၣ်န့ၣ် ပကပျးဒ်သုတစဲးဖိဒီး ပက လံာ်ဖိတက့ၢ်ဒံးဘၣ် ယၤလၢယ share လီၤဘၣ်က့ၤဒီး မ့ၢ်ယတ share ဘၣ် တသ့ၣ်ညါဘၣ်ဘၣ်. ယၤတဘျီဘျီမၤတၢ်ကွၢ်ချုးခဲလၢာ်ယံၤဘၣ်ဒီး ယဆိလၢယတ share လီၤဘၣ်. ပှၤမ့မ့ၢ်လၢယပာ်လီၤတၢ်ဂီၤတဘ့ၣ်ဒီး အဝဲဘၣ်ဒိဆါပှၤညီအိၣ်ဖးတၢ်ညါနီၤ, စုမုၢ်သၢဘိန့ၣ် ပှၤပူထီၣ်တၢ်ဖိ, စုမုၢ်လွံၢ်ဘိန့ၣ်ဒီး ပှၤဒုးန့ၢ်ထံဒုးန့ၢ်ကီၢ်ဒီး ပှၤ တနီၤနီၤဒ်ကနၣ်ဝဲမုာ်က့ၤ, တနီၤနီၤဒ်ကနၣ်ဝဲတမုာ်ဘၣ်. လံာ်တဘ့ၣ်န့ၣ် ယဆိလၢယပာ်လီၤ ယတ share လီၤဘၣ်ဘၣ်. အဃိန့ၣ်ဒီး ယဘၣ်ဆဲးကွၢ်က့ၤလၢ ယ message အပူၤ ယဆိကမိၣ်သး အဃိန့ၣ်န့ၣ် တၢ်လၢယအဲၣ်ဒိးတဲအီၤန့ၣ်န့ၣ် ခီဖျိလၢ ပှၤအါဂၤဟ့ၣ်ဂံၢ်ဘါယၤလၢဘၣ်တဲလၢထံသဘျ့ကီၢ်သဘျ့အဃိန့ၣ်ဒီး ယကတဲထံသဘျ့ကီၢ်သဘျ့လီၤ. ကျီတကျီန့ၣ်ဒီး မ့ၢ်သံဒီးသံဒီးထံသဘျ့ကီၢ်သဘျ့, မ့ၢ်မူဒီးမူဒီးထံသဘျ့ကီၢ်သဘျ့, တၢ်လၢယအဲၣ်ဒိးတဲန့ၣ် မ့ၢ်ယၤန့ၣ်ပှၤဒ်န့ၣ်. အဃိန့ၣ်န့ၣ် မုၢ် ဒ်သိးယတဲတ့ၢ်လံ 2025 ဒီး အဝဲပတၢၢ်လီၤကွံာ်ဝဲဒၣ် federal တုၤလၢအမဲာ်ဘိဝံၤလံ ပှၤဂၤတၢၢ်ပိာ်ယခံပှဲၤဂၤလဲၣ် ယတသ့ၣ်ညါဘၣ်. ပှၤလၢအတၢၢ်ပိာ်ယခံသ့ၣ်တဖၣ်န့ၣ်ဒီး လၢ video အပူၤဒီး comment လီၤ ဘၣ်သးသ့ၣ်ညါက့ၤ. မ့မ့ၢ်ယၤဒီး တၢၢ်လီၤဝံၤလံ, တၢၢ်လီၤ federal လၢ federal ကီၢ်ပယီၤ federal လၢအမဲာ်ဘိန့ၣ် တမ့ၢ်လၢပသးဟ့ KNU တမ့ၢ်ဘၣ်. အဝဲန့ၣ်သုကဘၣ်နၢ်ပၢၢ်ရှဲရှဲ, တၢ်မၤဝဲန့ၣ် အကဲထီၣ်တသ့ဘၣ်ဒီး မၤလၢာ်ကီးတၢ်ဆၢကတီၢ်ဒီး မၤနးမၤဖှီၣ်ပပှၤဂီၢ်မုၢ် ပကမျၢၢ်, အဃိန့ၣ်ဒီး ပတၢၢ်လီၤကွံာ်ဝဲန့ၣ်လၢအမဲာ်ဘိလီၤ. ဝံၤဒီးပအဲၣ်ဒိး ဟဲက့ၤကဒါက့ၤ ဘၣ်ဃးဝဲဒၣ်လၢ ပဝဲပှၤကညီဖိ ဒီးဘၣ်ဃးဒီးပစိာ်မၤလံလဲ အတၢ်ဂ့ၢ်ဝဲန့ၣ် ပပှၤကညီန့ၣ်န့ၣ် လံာ်တဘ့ၣ်အံၤ, လံာ်တဘ့ၣ်အံၤန့ၣ်န့ၣ် သုထံၣ်ဘၣ်လံ. နထံၣ်ဝဲအံၤ အဝဲတဲဝဲဒၣ်လၢ ခီပညီန့ၣ်ဒီး တၢ်ဘၣ်ဂံာ်ဂုာ် လၢအကဲထီၣ်အသး လၢ ပှၤ ပမ့ၢ်တဲလၢတၢ်ကတိၤလၢာ်လၢာ်ဟီန့ၣ်ဒီး တၢ် federalism န့ၣ် တၢ်ဂ့ၢ်ကီကတၢၢ်လၢ တၢ်လၢဟဲမၤအီၣ်ဟဲမၤကီမၤခဲတၢ် ဟဲမၤလၢာ်ဂီၤတၢ်ဆၢကတီၢ်မ့ၢ်ဂ့ၤ, ဟဲမၤအီၣ်မၤအီတၢ်မ့ၢ်ဂ့ၤ, အဝဲဒၣ်ခီဖျိဒီး ဖဲဖဲန့ၣ် relevant government rebel government, government, တမ့ၢ် government, government အဝံသးစူၤလီၤ. အဝဲဒၣ်န့ၣ် ခီပညီန့ၣ်ဒီး တုၤလၢ AA မ့ၢ်မၤထီၣ်ဝဲဒၣ်တၢ်လၢဒ်သိး ပတဲမုၢ်ကိၢ်ဒ်လံ terrorist တၢ်လီၢ်လၢအမၤန့ၢ်ဝဲ territory လၢအမၤန့ၢ်အကဝီၤက့ၤဝဲ အဝဲသ့ၣ်တဖၣ်ဒီး အတအိၣ်ဒီးတၢ်ဂ့ၢ်ကီနီတမံၤလၢအကဒိၣ်ထီၣ်ဝဲဒၣ် nationalization ဘၣ်. ခီပညီလၢကဘၣ်ကဲထီၣ် ကဘၣ်ကဲထီၣ်က့ၤဝဲဒၣ် AA အထံကီၢ်ဒၣ်ဝဲ လၢလၢပှဲၤပှဲၤဒၣ်ဝဲ အဝဲန့ၣ်န့ၣ် အခီပညီန့ၣ်ဒီး တၢ်ဝဲသ့ၣ်တဖၣ်ခဲလၢာ်ခဲဆ့ AA မ့ၢ်မၤန့ၢ်ဝဲန့ၣ်န့ၣ် တၢ်ကတိၤလၢအမ့ၢ်ဝဲဒၣ် rebel government န့ၣ် ကကတၢၢ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ပှၤကိးအီၤတသ့နီတဂၤလၢၤဘၣ်. နမ့ၢ်ဆဲးမၤဝဲဒၣ် နမ့ၢ်ဆဲးမၤဝဲဒၣ်တၢ်မၤလၢအမ့ၢ်ဝဲဒၣ် KNU မၤခဲခဲအံၤန့ၣ်ဒီး ပှၤကကိးနၤလၢ ပှၤပူထီၣ်လီထီၣ်တၢ်ဖိ ထီဒါတၢ်ဖိ ပှၤ အတကတၢၢ်တကတၢၢ်နီတဘျီဘၣ်. တကတၢၢ်တကတၢၢ်နီတဘျီလၢၤဘၣ်. Federation န့ၣ်ဒီး ကီၢ်ပယီၤပူၤန့ၣ် KNU န့ၣ် တဘျီဘျီမၤတၢ်လၢ bottom to up, တဘျီတခီၣ်န့ၣ် top to bottom, အဝဲဟဲထီၣ်မၤဆိဝဲဒၣ်လၢပှၤဒိၣ်စိဒိၣ်ကမီၤ ဟဲလီၤဆူပှၤဖှီၣ်ပှၤယာ် ပှၤဖှီၣ် မၤမၤတန့ၢ်မၤလၢပှၤဖှီၣ်ပှၤယာ် က့ၤထီၣ်ဆူပှၤဒိၣ်ပှၤပှၤ ဂဲၤလိာ်ကွဲကန့ၣ် တကတၢၢ်တကတၢၢ် Federation အကတၢၢ်တကတၢၢ်နီတဘျီဘၣ်. အဃိတၢ်လၢအကတၢၢ်ကတၢၢ်ဖဲလၢကဟ့ၣ်ဝဲဒၣ် ဒ်သိးတၢ်မၤဝဲကတၢၢ်ကတၢၢ်န့ၣ်န့ၣ် လၢ AA အဂီၢ်န့ၣ် AA မ့ၢ်မၤဝဲဒၣ် တၢ်သဘျ့ဒုးအိၣ်ထီၣ်ဝဲဒၣ် ဝဲဒၣ် ဒုးအိၣ်ထီၣ်က့ၤဝဲဒၣ်ထံသဘျ့ကီၢ်သဘျ့ ဒီးတၢ်လၢအပၢလီၤန့ၢ်ခဲလၢာ်ခဲဆ့န့ၣ် တၢ်မၤလၢအဘၣ်အၢဘၣ်သီ But this is the dirty end of the field of rebel government. ခီဖျိတၢ်မၤလၢအဘၣ်အၢဘၣ်သီလၢအမ့ၢ်ဝဲဒၣ် rebel government တၢ်ကိးအီၤတၢ်ဘၣ်အၢဘၣ်သီသ့ၣ်တဖၣ်န့ၣ် ကကတၢၢ်ဝဲဒၣ်လၢတၢ်ဖံးတၢ်မၤပျီခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး အဝဲအံၤန့ၣ်န့ၣ်မ့ၢ်ဝဲဒၣ် AA အတၢ်လဲၤထီၣ်လဲၤထီလၢဟီၣ်ခိၣ်ဖျၢၣ် ပှၤကွဲးဝဲဒၣ် ဝဲပပှၤကညီတၢ်တကွဲးန့ၢ်ပှၤဒ်အံၤဒံးဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပပှၤကညီ ကြၢးကွၢ်လိ ပှၤကျါကတၢ်ပၢၢ်ဆၢလၢပလီၢ်ခံ ဘၣ်မနုၤလၢဃ့ၢ်လၢပမဲာ်ညါလဲၣ်န့ၣ်ဒီး အန့ၣ်ပကဘၣ်ဆိကမိၣ်ဒီးပာ်သူၣ်ပာ်သး ဒုးအိၣ်ထီၣ်က့ၤ လၢပထံသဘျ့ကီၢ်သဘျ့န့ၣ်လီၤ. ဒီးပကဲက့ၤကတဲကဒါက့ၤတစဲးဖိ ဘၣ်ဃးလၢပပှၤကညီဝဲ တဘျီတခီၣ်ပှၤတဲနဟးထိၣ်သတြီၤဘၣ်ဒီး Somaliland နဟးထိၣ်သတြီၤဘၣ်ဒီး နပှၤကညီတဃူတဖိးဘၣ်, နပှၤကညီတအိၣ်ခံဖုသၢဖု, နပှၤကညီန့ၣ်ဒီး ခီပညီန့ၣ်ဒီး လီၢ်ကီထံလီၢ်ကီကီၢ်တနီၤ, တလီၢ်ကီထံလီၢ်ကီကီၢ်တနီၤ, အဝဲအံၤဒ်မ့ၢ်တၢ်ဂ့ၢ်ကီတပှၤကတၢၢ်န့ၣ်လီၤ. နာ်က့ဒီးပဘၣ်သ့ၣ်ညါ အဒိလီၤခဲကဲဒီး KTLA န့ၣ် အလီၢ်ကီထံသဘျ့ကီၢ်သဘျ့ ကဘၣ် push ကဘၣ်မၤဆူၣ်ထီၣ်န့ၣ်လီၤ. သူၣ်ဘီၣ်သးစၢ်ကဘၣ်ပာ်ဃုာ်ဂီၢ်ဃုာ်, ပှၤကူၣ်ဘၣ်ကူၣ်သ့န့ၣ် ကဘၣ်ပာ်ဃုာ်ဂီၢ်ဃုာ်, ပှၤကူၣ်ဘၣ်ကူၣ်သ့တနီၤနီၤန့ၣ် သးလီထံသဘျ့ကီၢ်သဘျ့န့ၣ် ကဝဲခိၣ်တၢ်တကျးဒါဒီးက့ၤ အတအဲၣ်ဒိးပာ်ဃုာ်ဂီၢ်ဃုာ်လၢပှၤသူၣ်ထီၣ်ထံသူၣ်ထီၣ်ကီၢ်အကျါဒံးဘၣ်. အဝဲဆိကမိၣ်လၢကဘၣ်မ့ၢ်ပာ်ဃုာ်လီၤ ကဘၣ်မ့ၢ်ဂီၢ်ဃုာ်မးကဲထီၣ်လီၤ. ဒီပုၢ်ဝဲၢ် တၢ်လၢပှၤတလီၢ်ကီတၢ်နခိၣ်ဒီးန့ၣ် နမုၢ်နဝါလီၤဃီလီၤ. အဃိဒီးပအဲၣ်ဒိးတဲတၢ်ဆၢကတီၢ်ဂ့ၤလံ တၢ်ခွဲးတၢ်ဂ့ၤလံ ဒ်လဲၣ်ဒ်လဲၣ်န့ၣ်ဒီး ပာ်ဃုာ်တပာ်ဃုာ်ဒၣ် ပဘၣ်ဖီၣ်လိာ်စုမၤသကိးဘၣ်စၢၤတၢ် လၢတပာ်ဃုာ်ဂီၢ်ဃုာ်ဒံးဘၣ်ဒီး လၢကွၢ်လိာ်သးတမုာ် လၢသးအဲၣ်ဒိးမၤသံဒီးကူၣ်သံမၤဟးဂီၤလိာ်သးအိၣ်ဒံးတနီၤ တဲဆူးတဲဆါလိာ်သးအိၣ်ဒံး. အဃိဒီးပဝဲလၢပလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး ပမ့ၢ်တဖီၣ်လိာ်စုဖံးသကိးမၤသကိး မ့ၢ်တၢ်ကီတၢ်ခဲဖးဒိၣ်န့ၣ်လီၤ. နာ်သက့န့ၣ်ဒီး ဟီၣ်ခိၣ်ဒီဖျၢၣ်အကကွၢ်ဝဲဒၣ် ပှၤလၢအလီၢ်ကီထံသဘျ့ကီၢ်သဘျ့ Somaliland, Somaliland တၢ်တမံၤအီၤဒ် Somaliland အဝဲဂဲၤဆၢထၢၣ်ဒီး လၢလဲၤထံသဘျ့ကီၢ်သဘျ့လၢအသီကီၢ်တဖၣ်န့ၣ် လဲၤပြးန့ၣ်လီၤ. ဘၣ်ပပှၤကညီန့ၣ်ဒီး ပတၢ်ဟ့ၣ်န့ၣ်န့ၣ် အကွၢ်လ့ကွၢ်ကးတကဲးလၢတၢ်ဃူတၢ်ဖိးတအိၣ်ဘၣ်. တၢ်ဃူတၢ်ဖိးတအိၣ်စံးဒၣ်န့ၣ်ဒီး တၢ်မိၢ်လံၤမိၢ်ပှၢ်တအိၣ်ဘၣ်. အဃိဒီးပနာ်သပှၢ်လၢပကဒုးအိၣ်ထီၣ်က့ၤတၢ်မိၢ်လံၤမိၢ်ပှၢ်ဝဲဒီး မ့ၢ်ဖျါထီၣ်ဒီး ခဲခဲဒ်ပလဲၤလၢ White House န့ၣ် ဒ်သိးကမျၢၢ်လီၤ. မုၢ်တနံၤဒီးပကလဲၤလၢ White House ဒ်သိးပဒိၣ်န့ၣ်ဒီး အဝဲန့ၣ်လီၤတံၢ်လံ. အဝဲန့ၣ်ပအိၣ်ဘၣ်စၢၤလၢတၢ်မံမီၢ်အိၣ်ဒီး ပမံမီၢ်ထံၣ်လံ. ပကအိၣ်ခိးပှၤဒိၣ်ပှၤပှၢ်ဒီး ပခိးတသ့လၢၤဘၣ်. တၢ်လၢပမၤသ့ပဘၣ်မၤ တၢ်မနုၤပအိၣ်လၢတၢ်ဂဲၤလိာ်ဆၢကတီၢ်န့ၣ်လီၤ. ပဆိကမိၣ်လၢပခိးလၢပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ် တၢ်လီၢ်တၢ်အဲၣ်ထံအဲၣ်ကီၢ်တဘၣ်ဃးလၢပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ် တုၤလၢပမၤလိဘၣ်က့ၤထံရူၢ်ကီၢ်သဲးတစဲးတမှဲးဘၣ်န့ၣ် ပဆိကမိၣ်သးလၢပှၤကူၣ်ဘၣ်ကူၣ်သ့ နာ်က့ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီး အသးမ့ၢ်အိၣ်လၢသူၣ်ထီၣ်ထံထီၣ်ချ့ဝဲန့ၣ် ညီဝဲန့ၣ် ကိးညါဖးဒိၣ်န့ၣ် ဒီးပဝဲသ့ၣ်တဖၣ်ပဆီၣ်ထွဲက့ၤ ခီဖျိလၢပှၤသ့ၣ်တဖၣ်န့ၣ် ဂဲၤဆၢထၢၣ်တဘူၣ်ဘၣ် ကအံးက့ၤအဃိဒီး ပဘၣ်ဂဲၤဆၢထၢၣ်ဒီး ပဘၣ်တိဖျိကျဲ ဒ်သိးလၢအဝဲသ့ၣ်တဖၣ်ကဘၣ်လူၤပိာ်က့ၤဝဲဒၣ်. အဃိဒီးပတၢ်ခွဲးတၢ်ယာ်အိၣ်လၢပကလဲၤထံၣ်လိာ်သးဒီး ပဒိၣ်ပပှၢ်လၢအမဲရကၤဟံၣ်ဝါပူၤန့ၣ်ဒီး မ့ၢ်တၢ်ခွဲးတၢ်ယာ်လၢအဂ့ၤဒိၣ်မးအဃိဒီး ပဒုးသ့ၣ်နီၣ်သု သ့ၣ်နီၣ်ပှၤလၢတၢ်ထုကဖၣ်ဘါထုကဖၣ်လၢပ team သ့ၣ်တဖၣ်လၢပကလဲၤထံၣ်လိာ်သး ဒီးကမျၢၢ်လၢကလဲၤတၢ်ကိးနီၢ်ဂၤဒဲး သုကဆီၣ်ထွဲ ကပူၤဒုၣ်ပူၤဒါကိးနီၢ်ဂၤဒဲး ပှၤလၢကလဲၤတၢ်လၢကိးနီၢ်ဂၤဒဲးလၢဟံၣ်ဝါန့ၣ်ဒီး ကလဲၤဘၣ်ဂ့ၤဂ့ၤ ဟဲက့ၤဘၣ်ဂ့ၤဂ့ၤ ပကအိၣ်ဒီးတၢ်မၤနၢၤ တၢ်သူၣ်ခုသးခုန့ၣ်န့ၣ် အဝဲန့ၣ်န့ၣ်မ့ၢ်တၢ်လၢပအဲၣ်ဒိးတဲတခါန့ၣ်လီၤ. ခါဆူညါလၢပပှၤကညီကအိၣ်ဖျါထီၣ်က့ၤအဂီၢ်န့ၣ်ဒီး တမ့ၢ်တၢ် ပကဒုးန့ၢ်ထံဒုးန့ၢ်ကီၢ်တၢ်သဘျ့န့ၣ်ဒီး ပ ပကဒုးအီၤလၢ ကၠီနီၢ်ခိၣ်လဲၣ်လဲၣ်န့ၣ် တမ့ၢ်တၢ်ညီဘၣ်, ပကဘၣ်အိၣ်ဒီးပသုးမုၢ်သံၣ်ဘိန့ၣ်လီၤ. အဃိဒီး KNLA ဒ်ယကွၢ်ဒ်အဝဲန့ၣ်လၢပနာ်အီၤသ့လံ လၢတၢ်ဒုးတၢ်ယၤဒီး နာ်အီၤမျးကယၤလၢပဝဲ KNLA KNDO န့ၣ်နီၤ. အဃိဒီးတမံၤလၢအဝဲသ့ၣ်တဖၣ်န့ၣ်ဒီး အကဘၣ်သ့ၣ်ညါဝဲဒၣ်လၢ ပှၤကဂဲၤလိာ်န့ၢ်အီၤလၢထံသဘျ့ကီၢ်သဘျ့တၢ်တခါန့ၣ်လီၤ. ပဘၣ်မၤလီၤတံၢ်ဂ့ၤ အဝဲပလူၤန့ၢ်အီၤလၢပကဂဲၤန့ၢ်အီၤထံသဘျ့ကီၢ်သဘျ့ အဝဲဟီဒီး ကရၢမိၢ်ပှၢ် ကရၢမိၢ်ပှၢ်မၤမၤဒ်ဘျီဒီး အဝဲတခါန့ၣ် တၢ်ကွၢ်ကး ဘီဘံၣ်ဆးကျၢဖးဒိၣ်တခါန့ၣ်. အဃိန့ၣ်ဒီး နာ်က့ဒ်လဲၣ်ဂ့ၤဒ်လဲၣ်ဒီး ပသးတဆံးဘၣ်, ပကဂဲၤလိာ်တုၤလၢအဝဲထံၣ်ဝဲဒၣ် မ့ၢ်တဆီၣ်ထွဲဘၣ် ပှၤကညီန့ၣ်ဒီး အဝဲဒၣ် အမ့ၢ်တထံၣ်တၢ်န့ၣ် တနာ်တၢ်ဘၣ်. နီၢ်ကီၢ်န့ၣ် လၢမ့ၢ်တထံၣ်မ့ၢ်နာ်န့ၣ် အဂ့ၤဒိၣ်တက့ၢ်မး. အဝဲန့ၣ်န့ၣ် အဃိဒီး တထံၣ်ဘၣ်နာ်လံ မ့ၢ်ထံၣ်ဒီးဘျီန့ၣ်ဒီး အဝဲန့ၣ်လၢထီၣ်ပှဲၤထီၣ် အဝဲပီထံၣ်လီၤန့ၣ် ကးဒီးနာ်ဒီး အခီပညီန့ၣ်ဒီး ဘၣ်လဲၤဒီးဖးယံာ်ဖိဒံး အကဲသးယါန့ၣ် အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤ ပကသ့ၣ်နီၣ် ပ KNLA KNDO KTLA KK သ့ၣ်တဖၣ်န့ၣ် သုးမုၢ်သံၣ်ဘိသ့ၣ်တဖၣ်ဒီး ယံာ်အီၤတၢ်ယူးယီၣ်မျးကယၤပှဲၤပှဲၤန့ၣ်လီၤ. ပာ်လံာ်ပာ်ကဲအီၤ နာ်က့တဘျီဘျီ ကွၢ်ဒီးသးကညီၤက့ၤဒီးတဲတၢ်ဒီး တဘျီကီၢ်ဆါမဲာ်ယတဲတၢ်ဒီးတမုၢ်နီၢ်န့ၣ်ဒီး အလါပအိၣ်ဒီး ကရၢမိၢ်ပှၢ်တနီၤ ဒီးကရၢမိၢ်ပှၢ်ဒီးတကတိၤထံသဘျ့ကီၢ်သဘျ့နီတထံၣ်ဘၣ်. တဲန့ၣ် ဒ်လဲၣ်ဒ်လဲၣ်ဃီဒီး မုၢ်တနံၤဒီးကဘၣ်ဟဲက့ၤ မီၢ်ထီၣ်က့ၤအခိၣ်န့ၣ်လီၤ. ဒီးအီၣ်ဘၣ်တၢ်လၢ NGO တကဲးတမှဲးဖိဒီး မူဝဲသ့လဲၤဝဲသ့ဒီး နလဲၤတဲအီၤထံသဘျ့ကီၢ်သဘျ့ဒီး အတပီမီၢ်ထီၣ်ခိၣ်ဘၣ်. အဝဲအံၤမ့ၢ်တၢ်တခါလၢ ပအဲၣ်ဒိး ဒုးနၢ်ဟူ ဒီးဒုးန့ၣ်တက့ၢ် ပဒုးသ့ၣ်ညါက့ၤ ကညီဖိကီၢ်သူလ့ၤ ကဲ ပကမၤလၤကပီၤကညီတၢ်ပၢၢ်ဆၢဧါ. 2025 န့ၣ် ပကမၤလၤကပီၤန့ၣ်ကညီတၢ်ပၢၢ်ဆၢဧါ. မ့မ့ၢ်အီၤန့ၣ် ပကစးထီၣ်မၤလၤကပီၤကညီတၢ်သဘျ့မုၢ်နံၤလဲၣ်န့ၣ်ဒီး အဝဲမ့ၢ်တၢ်သံကွၢ် လၢပှၤကလုာ်လၢအဖီၣ်စုကဝဲၤသ့ၣ်တဖၣ် မ့ၢ်ပကဟးဂီၤဒီးပစုမုၢ်သၢဘိဘျီ ပှၤမ့ၢ်ဂီၤဒီး စုမုၢ်ခံဘိဒီး ပကဂီၤဒီးစုမုၢ်ခံဘိ, ပှၤမ့ၢ်ဂီၤဒီးတဘိ ပကဂီၤတဘိ, ပှၤမ့ၢ်ဂီၤသၢဘိ ပမၤသၢဘိ, ပှၤမၤလွံၢ်ဘိ ပှၤမၤယဲၢ်ဘိ, ပကဟးလူၤပိာ်ဒီးယုၢ်ပှၤခံ ယၤန့ၣ်တမ့ၢ်တၢ်ဂ့ၤလၢပပှၤကညီဂီၢ်ဘၣ်. အဃိန့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးတဲသကိးက့ၤတၢ် ဒီးခိၣ်နၢ်မိၢ်ပၢ်သးသမါ တံၤဖိသကိးဖိခဲလၢာ်ခဲဆ့ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် ပပှၤကလုာ်ကူၣ်ဘၣ်ကူၣ်သ့ အိၣ်ဒီဒူၣ်လံ. လၢနကကတိၤသကိးဒီးထံဂုၤကီၢ်ဂၤအဂီၢ်လီၤန့ၣ် တၢ်ဂ့ၢ်ကီတအိၣ်လၢၤဘၣ်. လၢနကဖံးမၤသကိးတၢ် နကအိးထီၣ်ဝဲဒၣ် diploma လၢထံကီၢ်တဘ့ၣ်တဘ့ၣ် တၢ်ဂ့ၢ်ကီတအိၣ်ဘၣ်. ပပှၤကလုာ်သုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်န့ၣ်ဒီး တၢ်ဝဲသ့ၣ်တဖၣ် သုကဘၣ်နၢ်ဟူဒီးသုကဘၣ် သုဒုးတၢ်န့ၣ်ဒီး သုကဘၣ်နၢ်ပၢၢ်ထံရူၢ်ကီၢ်သဲးစ့ၢ်ကီး. ပှၤဒုးတၢ်ဖိကိးနီၢ်ဂၤဒဲး အနၢ်ပၢၢ်ထံရူၢ်ကီၢ်သဲးလီၤ. ထံကီၢ်လၢအအိၣ်ဒီးဒိၣ်ထီန့ၣ်န့ၣ် တၢ်လၢတၢ်ဒုးတၢ်ယၤန့ၣ် အဘၣ်ဃးဒီးထံရူၢ်ကီၢ်သဲးလီၤ နဘၣ်သ့ၣ်ညါ. Economies ဒီး politics န့ၣ် အဝဲလဲၤတွဲမၤမၤလီၤ. ထံရူၢ်ကီၢ်သဲးဒီးမုၢ်ကျိၤဝဲၤကွာ်န့ၣ် လဲၤတွဲမၤလီၤ. နကလဲၤဒုးတၢ်ဝဲန့ၣ်န့ၣ် နကဒုးတၢ်ဝဲန့ၣ်ဝဲန့ၣ်န့ၣ် တၢ်မနုၤတၢ်ဘျုးတၢ်ဖှိၣ် ဘၣ်ဃးလၢမုၢ်ကျိၤဝဲၤကွာ်ကကဲထီၣ်တၢ်ဘျုးတၢ်ဖှိၣ်န့ၣ်ဂီၢ်ဒ်လဲၣ်. တုၤလၢမ့ၢ်ကဲထီၣ်တၢ်ဘျုးတၢ်ဖှိၣ်န့ၣ်န့ၣ် ဒ်သိးတၢ်ဘျုးတၢ်ဖှိၣ်န့ၣ် ကဘၣ်လိာ်ဘၣ်ထွဲဒီးထံရူၢ်ကီၢ်သဲးအဂီၢ်န့ၣ် နဘၣ်မၤဒ်လဲၣ်. အဝဲန့ၣ်ကဘၣ်အိၣ်လၢနခိၣ်နူာ်ဘၣ်ထံၣ်လီၤတံၢ်လီၤထံး. ဒီးပပှၤကညီန့ၣ်ဒီး ပသ့ၣ်ညါလၢအနၢ်ပၢၢ်တၢ်ဝဲန့ၣ်ဒီး တီၢ်သံတလၢာ်လၢၤဘၣ်. အဃိဒီးလိၣ်ဒၣ်လၢခိၣ်နၢ်ကဂဲၤဆၢထၢၣ်, ပဂဲၤဆၢထၢၣ်သကိး, ဆီၣ်ထွဲသကိး ပကဘၣ်ပျၢ်ကျဲန့ၣ်လီၤ. ပပှၤကူၣ်ဘၣ်ကူၣ်သ့လၢအနၢ်ပၢၢ်တၢ်န့ၣ်အိၣ်ဒီဒူၣ်လီၤ. နာ်က့ဒီးလၢကဂဲၤထၢၣ်လၢထံရူၢ်ကီၢ်သဲး လၢကတိၤဖျိဆိဝဲဒၣ် ကျဲတဘိလၢကတုၤထီၣ်လၢ ပှၤကထံၣ်ဝဲဒၣ်ကီၢ်သူလ့ၤန့ၣ်ဒီး အတအိၣ်ဒံးဘၣ်. နာ်က့ပတိၢ်န့ၣ် မ့ၢ်ဖျိလီၤန့ၣ် တုၤလၢထံၣ်ကီၢ်သူလ့ၤန့ၣ် အကဘၣ်မၤဒိၣ်ထီၣ်ထီလီၤန့ၣ် ပပှၤကလုာ်န့ၣ်အိၣ် ready အသးလံ. အဃိန့ၣ်ဒီး တၢ်ဝဲအံၤမ့ၢ်တၢ်လၢယအဲၣ်ဒိးဟ့ၣ်ဂံၢ်ဘါကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့, ယတဲလံ တၢ်သံကွၢ်ပှၤသံကွၢ်လံ, နဘၣ်ထွဲဘၣ်ဃးဒီး KTLA အ K မတၤ, ဘၣ်ထွဲဘၣ်ဃး KTLA ဒီးပှၤကညီ ယတဲဝံၤလံ, KNLA ဒီးပှၤကညီ, K မတၤဒီးပှၤကညီ, KNU ပှၤကညီလီၤ. တၢ်တမံၤလၢကလဲၤထံသဘျ့ကီၢ်သဘျ့ဧါ, ပှၤကညီလၢကလဲၤထံသဘျ့ကီၢ်သဘျ့, ပှၤကညီလၢအတလဲၤထံသဘျ့ကီၢ်သဘျ့ဘၣ်. တၢ်သးတၢ်လၢပလဲၤတသ့ဘၣ်တခါန့ၣ်န့ၣ် တမ့ၢ်လၢပှၤကညီအဂၤန့ၣ်ဘၣ်. လၢတၢ်လဲၤထံသဘျ့ကီၢ်သဘျ့ဒီးတၢ်တလဲၤထံသဘျ့ကီၢ်သဘျ့န့ၣ် တၢ်တခါန့ၣ် တၢ်ဂ့ၢ်ကီလၢပမၤသကိးတသ့ဘၣ်န့ၣ် တမ့ၢ်လၢကၠီသူကၠီဝါဘၣ်. ထံသဘျ့ကီၢ်သဘျ့ တမ့ၢ်ထံသဘျ့ကီၢ်သဘျ့ တၢ်ဂ့ၢ်ကီန့ၣ်ဖဲန့ၣ်လီၤ. အဃိန့ၣ်ဒီးအဝဲ ယၤ ယကတိၤဒီးဟ့ၣ်ဂံၢ်ဘါခိၣ်နၢ်မိၢ်ပၢ်သရၣ်သမါခါဆူညါဒီး ပအဲၣ်ဒိး တၢ်သူၣ်က့သးပှၢ်လၢအအိၣ်လၢ ထံၣ်လိာ်သးသ့ၣ်ညါနၢ်ပၢၢ်လိာ်သး ပကဆဲးကျၢအလီၢ်လိာ်သးဘၣ်မနုၤလဲၣ်, ပနာ်သပှၢ်တၢ်ဝဲ ပဘၣ်ဟံးဒီးမူဒါပဘၣ်မၤန့ၣ်လီၤ. ပခိၣ်တသ့လၢၤဘၣ်. အဃိဒီးပလိၣ်ဘၣ်ဒၣ်ကမျၢၢ်အါဂီၢ်လၢကနုာ်လီၤဟ့ၣ်ဂံၢ်ဘါပှၤ, လၢကမၤထံသဘျ့ကီၢ်သဘျ့တၢ်သိၣ်တၢ်သီကဘၣ်ဒိၣ်စိန့ၣ်လီၤ. ထံသဘျ့တၢ်ဒိၣ်တၢ်သီမ့ၢ်ဒိၣ်စိလံန့ၣ်ဒီး အဒိန့ၣ်ပှၤကူၣ်ဘၣ်ကူၣ်သ့လၢအမၤတၢ်သ့န့ၣ် အကအီၣ်လီၤ. အကဘၣ်လဲၤဝဲဒ်သိးအတၢ်ကူၣ်ဘၣ်ကူၣ်သ့, ပှၤတကူၣ်ဘၣ်ကူၣ်သ့ ခီမ့ၢ်ဒီးခဲခဲအံၤဒီး ပှၤလၢအကူၣ်ဘၣ်ကူၣ်သ့အိၣ်လၢ ပှၤယီၢ်လီၤလၢတၢ်ဖီလာ်, ပှၤလၢတကူၣ်ဘၣ်ကူၣ်သ့ဆ့ၣ်နီၤလၢကၠီနီၤခိၣ်, တနၢ်ပၢၢ်နၢ်ပှီၢ်လီၤဆ့ၣ်နီၤလၢကၠီနီၤ တၢ်ဝဲအံၤတမ့ၢ်ထံကီၢ်တၢ်ဖံးတၢ်မၤလၢအဘၣ်ဘၣ်. ပှၤတကူၣ်ဘၣ်ကူၣ်သ့လၢအမ့ၢ်လဲၤဆၢထၢၣ်လၢကၠီနီၤခိၣ်န့ၣ် ကဘၣ်အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲး, ပှၤကူၣ်ဘၣ်ကူၣ်သ့လဲၤဆ့ၣ်နီၤလၢကၠီနီၤခိၣ်န့ၣ် ကဘၣ်အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲး, ပှၤကူၣ်ဘၣ်ကူၣ်သ့အိၣ်လၢတပီလာ်န့ၣ်ဒီး ကဘၣ်အိၣ်ဒီးအဂ့ၢ်အကျိၤ, တၢ်ခဲအံၤတၢ်တအိၣ်နီတမံၤဘၣ်အဃိန့ၣ်ဒီး ပကဂဲၤလိာ်တုၤလၢပှၤကညီဖိန့ၣ်ဒီး ကမျၢၢ်ကိးနီၢ်ဂၤဒဲး ကအိၣ်ဘၣ်က့ၤဒီးတၢ်ခွဲးတၢ်ယာ် အစှၤကတၢၢ်လၢကဘၣ်ဃုထၢထီၣ်ဘၣ်ခိၣ်နၢ်, ဒီးကဘၣ်သ့ၣ်ညါဝဲဒၣ်လၢ အတၢ်လိၣ်ဘၣ်တၢ်မနုၤလဲၣ် ပာ်ဖျါဒီးကဘၣ်ဘူၣ်ကိးသတြီဒီးကဘၣ်ဘူၣ်န့ၣ်ဒီး တၢ်လၢပဘၣ်ဂဲၤလိာ်အဆိလၢအချ့ လၢတချုးမုၢ်လီၤနုာ်ဒ်အံၤန့ၣ်လီၤ. နဝဲမ့ၢ်ယတၢ်ကတိၤကကိးဒီးခိၣ်နၢ်မိၢ်ပၢ်သရၣ်သမါ တၢ်သံကွၢ်လၢခံကတၢၢ်, 2025 န့ၣ် နကမၤလၤကပီၤ တၢ်ပၢၢ်ဆၢမ့ၢ်န့ၣ်ဧါ. မုၢ်တမံၤန့ၣ် နကမၤလၤကပီၤ ကီၢ်သူလ့ၤမ့ၢ်န့ၣ်ဧါန့ၣ် အိၣ်ဝဲဒၣ်လၢ နစုပူၤလၢလၢပှဲၤပှဲၤန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, မ်သုကဘၣ်မုာ်ခဲလၢာ်န့ၣ်တက့ၢ်. လၢပကသူၣ်ထီၣ်က့ၤ မၤဂ့ၤထီၣ်က့ၤ ကတီၤထီၣ်က့ၤ ပကီၢ်သူလ့ၤ, ပကသူလၢကတီၤထီၣ်ကီၢ်သူလ့ၤ, မိၢ်ပၢ်ဖံဖုတဲကတီၤထီၣ်ကီၢ်သူလ့ၤ, တမ့ၢ်လၢသူၣ်ထီၣ်ဘှီထီၣ်မ့ၢ်ဘၣ်, ကတီၤထီၣ်က့ၤ တၢ်သူၣ်ထီၣ်ဝံၤလံ တၢ်ဘှီထီၣ်ဝံၤလံ, ပဘၣ်ကတီၤထီၣ်က့ၤကီၢ်သူလ့ၤဝဲန့ၣ်, နၤယၤကိးနီၢ်ဂၤဒဲး ပအိၣ်ဒီးမူဒါလၢပှဲၤန့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ်, မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၤတဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.